ဒီးနကၠီကဟဲတဲပၠးဝဲဒၣ် ပူဖိတယုၢ်နီၤ လၢဘၣ်ဃးဝဲဒၣ်ဒီးပိာ်ခွါတဂၤကဲဝဲဒၣ်ပှၤဖိၣ်ဃဲ ဒီးမိၢ်ပၢ်သံသဒၣ်ကွံာ်အီၤလၢနီၢ်ဆံးခါ ဒီးပှၤတဂၤအံၤအသူၣ်တီသးတီဂ့ၤမး ဒီးခီဖျိလၢအတၢ်သူၣ်တီသးတီသ့ၣ်တဖၣ်န့ၣ်အဃိ လၢခံကတၢၢ်ကဒိးန့ၢ်ဘၣ်အံၤဝဲဒၣ်တၢ်အဘူးအလဲ ကဲဝဲဒၣ်တၢ်မနုၤလဲၣ်န့ၣ်နီၤ ဖဲအံၤပကလဲၤကနၣ်သကိး ဒီးတချုးလၢ ပလဲၤကနၣ်ဒံးဘၣ်အခါန့ၣ် သးပ့ၤနီၣ် ဟ့ၣ်ဂံၢ်ဟ့ၣ်ဘါနကၠီ တၢ်စံးတၢ်ကတိၤတဂၤတဖျၢၣ် မ့တမ့ၢ်ဟးတခီ သးဂီၤတဂၤတဖျၢၣ် စုမုၢ်ကျၢၢ်တဂၤတဘိ ဒီးတဂၤတဆဲးဘၣ်ဆိနီၤ ဒီးလီၤဆီဒၣ်တၢ် ဒ့မုၣ်ဒ့ဖိသမုၣ်သကိးတဂၤလၢ်လၢ်လၢ နသုမ့ၢ်ဟဲကွၢ်ဝဲဒၣ်နကၠီ stream live ဒီးအပူသ့ၣ်တဖၣ်အံၤအခါန့ၣ်နီၤ ပှၤလၢ မ့ၢ်တ subscribe ဘၣ်ဝဲဒၣ်နကၠီနီၤ အ YouTube တခါအံၤဘၣ်န့ၣ်နီၤ နသု subscribe ဘၣ်ဟီ ဒ်သိးဒီးခါဆူညါနီၤ နကၠီမ့ၢ်ပာ်လီၤဝဲဒၣ်တၢ်ဂီၤမူတခါအံၤတခါဂ့ၤ ကတဲဝဲဒၣ်ပူတယုၢ်ဂ့ၤတယုၢ်ဂ့ၤန့ၣ်နီၤ နသုတတပျၢ်တဂ့ၤအဂီၢ်န့ၣ်နီၤ အဃိန့ၣ် ပတမၤလၢာ်အီၤဝဲဒၣ် ပတၢ်ဆၢကတီၢ်သ့ၣ်တဖၣ်န့ၣ်လၢၤဘၣ်နီၤ ပကလဲၤကနၣ်သကိးနီၤ ပူတယုၢ်မုာ်မး ဆိကမိၣ်ဒ်ပဝဲဒၣ်အါဒံအါဂၤ ready လံ ခဲကဲအံၤနကၠီဒ်ကလုၢ်ကဘ့ၣ်တကဲးကဲးနီၤ ကိးယဘိဃ့ထီတကဲး အဃိန့ၣ် ပမ့ၢ်လဲၤ ပမ့ၢ် ready ဒီးပလဲၤကနၣ်သကိးနီၤ တၢ်ဂီၤဒ်နကၠီတဟဲဒုးနဲၣ်ပၠးနၤဘၣ်နီၤ ကဖျါဝဲဒၣ်လၢနကၠီဂီၤန့ၣ်လီၤ ဒီးမ့ၢ်ဘၣ်ဝဲဒၣ်လၢ နမံနီၤကနၣ် မ့တမ့ၢ်အခီ နကနၣ်ဝဲဒၣ်လၢနၤယၤဒီး တၢ်သူၣ်ဝံသးဆၢတၢ်ဒ့တၢ်အူတပာ်ဘၣ် ကသီၣ်ဝဲဒၣ်နကၠီကလုၢ်န့ၣ်လီၤနီၤ ပတမၤလၢာ်အီၤတၢ်ဆၢကတီၢ်လၢၤဘၣ် ဒီးပကလဲၤစးထီၣ်န့ၣ်လီၤ တၢ်စံးဝဲဒၣ်တဘျီ လၢစံာ်ပျီဖးလဲၢ်တဘ့ၣ်အပူၤ အိၣ်ဝဲဒၣ်ဒီးဒဲဆံးဆံးဖိတဖျၢၣ် ဒီးလၢဒဲဆံးဆံးဖိတဖျၢၣ်န့ၣ်အပူၤန့ၣ်နီၤ ပိာ်ခွါဖိအိၣ်တဂၤ ပကိးဝဲဒၣ်မံၤလၢဖိၣ်ဃဲန့ၣ်လီၤနီၤ ဒီးဖိၣ်ဃဲန့ၣ် အမိၢ်ပၢ်သံသဒၣ်ကွံာ်အီၤလၢနီၢ်ဆံးခါလံ ဘၣ်ဆၣ်ဒီး အတၢ်အိၣ်မူပူၤန့ၣ်နီၤ အကတိၢ်န့ၢ်ဂၤဝဲဒၣ်တၢ်ကတိၤတဖျၢၣ် လၢအမိၢ်န့ၣ် ထီဘိန့ၣ်ကသိၣ်သီန့ၣ်လီၤနီၤ အမိၢ်န့ၣ်တဲဝဲဒ်လဲၣ်န့ၣ် ဖိဒါဧၢ, မိၢ်ဒီးပၢ်ဒုး အိၣ်ဘၣ်ဒီးနၤတယံာ်လၢၤဘၣ်. ဒီးပျဲတုၤမိၢ်ဒီးပၢ်မ့ၢ်တအိၣ်လၢၤဘၣ်အလီၢ်ခံန့ၣ်နီၤ, နတၢ်အိၣ်မူပူၤန့ၣ် နကဘၣ်သ့ၣ်ညါဝဲဒၣ်တၢ်တမံၤ, တိၢ်နီၣ်ဃာ်နီၤ, တၢ်တမံၤလၢမိၢ်ဒီးပၢ် အဲၣ်ဒိးဝဲဒၣ်လၢနတိၢ်န့ၢ်ဃာ်လၢနတၢ်အိၣ်မူပူၤန့ၣ်ကဲဝဲဒၣ် တၢ်တီတၢ်လိၤန့ၣ်လီၤ. နကဘၣ်အိၣ်ဒီးတၢ်တီတၢ်လိၤလၢနတၢ်အိၣ်မူပူၤ, တၢ်မနုၤကကဲထီၣ်သးတမံၤတမံၤဂ့ၤန့ၣ်နီၤ, နတဘၣ်သးပ့ၤနီၣ်တဂ့ၤ. ဒီးလၢနတၢ်အိၣ်မူပူၤန့ၣ်လ့ၤတက့ၢ်, နတဘၣ်အီဟုၣ်ဝဲဒၣ်ပှၤဂုၤပှၤတၢ်တဂ့ၤ, ပှၤဂုၤပှၤဂၤတၢ်တဂ့ၤ. ဒီးဖဲန့ၣ်ဖိၣ်ဃဲနီၤ, ဆ့ၣ်နီၤလၢဒဲပူၤဒီး သ့ၣ်နီၣ်ထီၣ်ဘၣ်ဟ့ၣ်ဝဲဒၣ်ဒီးအမိၢ်ဒီးအပၢ်တၢ်စံးတၢ်ကတိၤသ့ၣ်တဖၣ်န့ၣ်လီၤ. ဘၣ်တနံၤ ဖိၣ်ဃဲန့ၣ်နီၤ, ဖဲဝဲဆ့ၣ်နီၤဝဲဒၣ်လၢဒဲပူၤအခါန့ၣ်, ဖဲန့ၣ်လၢသဝီပူၤ ဖါတံၢ်အိၣ်တဂၤ ဟဲဝဲဒၣ်လၢဖိၣ်ဃဲဒဲဒီးတဲစးဝဲဒၣ်ဖိၣ်ဃဲန့ၣ်လီၤ. ဖိၣ်ဃဲဧၢ, ဒီးတနံၤညါအံၤ နလဲၤမၤအီၣ်တၢ်ငါတကၠိၣ်ကၠိၣ်အံၤဧါ. ဒီးဖဲန့ၣ်ဖိၣ်ဃဲန့ၣ်တဲအီၤ တံၢ်, လဲၤမၤအီၣ်တၢ်ငါဝဲလဲၣ် တနံၤညါအံၤ ဆိကမိၣ်ယအိၣ်ဘှံးအိၣ်သါမး. ဖဲန့ၣ်ဖါတံၢ်တဂၤတဲအီၤ ဘၣ်ပိာ်လီၤ မ့ၢ်န့ၣ်နမၤကဲအံၤ, ယၤစ့ၢ်ကီး ယတၢ်ဖံးတၢ်မၤတအိၣ်ဘၣ်အဃိန့ၣ် ယကဆ့ၣ်နီၤတဲအိၣ်သကိးဒီးနၤကသ့ဧါနီၤ. ဖဲန့ၣ်ဖိၣ်ဃဲတဲအီၤသ့ဝဲဒ် ဆ့ၣ်နီၤတဲအိၣ်သကိးတၢ်ဒီးယၤသ့လီၤ. ဒီးဖါတံၢ်တဂၤန့ၣ် ဟဲဆ့ၣ်နီၤဝဲဒၣ်လၢဖိၣ်ဃဲဒဲပူၤဒီး အဝဲသ့ၣ်ခံဂၤတဲအိၣ်သကိးတၢ်န့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် ဖိၣ်ဃဲန့ၣ် အတဖံးတၢ်မၤနီတမံၤဘၣ်, မ့မ့ၢ်တခီကလဲၤတူၢ်အီၣ်ဝဲဒၣ်တၢ်ငါလၢပှၤသဝီဖိတဂၤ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 ဒီး အဝဲကအီၣ်ဘၣ်မ့ၤအီၣ်ဘၣ်ထံယါန့ၣ်လီၤနီၤ, လုၢ်လီၤဝဲဒၣ်သးသမူယါန့ၣ်လီၤ. အတၢ်အိၣ်မူပူၤန့ၣ် တလိၣ်ဘၣ်တၢ်နီတမံၤဘၣ်. လၢအဂီၢ်န့ၣ်လၢပှဲၤလံ. တုၤဒၣ်လဲာ်မ့ၢ်ဘၣ်အိၣ်ဝဲဒၣ်ထဲတဂၤ, တုၤဒၣ်လဲာ်အသမုၣ်သကိးတအိၣ်ဘၣ်သနာ်က့န့ၣ်နီၤ, ဖိၣ်ဃဲန့ၣ် တၢ်ကီတၢ်ခဲလၢအဂီၢ်တအိၣ်ဘၣ်. ဒီးတဘျီအလၢ်လၢ်ဖဲအမ့ၢ်လဲၤဖံးတၢ်မၤတၢ်အခါန့ၣ်နီၤ, အနီၢ်ကစၢ်န့ၣ်သ့ၣ်ညါလီၤသးန့ၣ်လီၤ. ပှၤတနီၤနီၤ အဲၣ်ဒိးမၤကွၢ်လၢ ဖိၣ်ဃဲမ့ၢ်ပှၤတဂၤလၢအတီအလိၤယါနီၤ, ပှၤမၤကွၢ်အိၣ်ဒီဒူၣ်ဒီထၢ. သနာ်က့လၢခံကတၢၢ် ပှၤသ့ၣ်တဖၣ်န့ၣ်သ့ၣ်ညါဝဲဒၣ်လၢဖိၣ်ဃဲန့ၣ်ကဲဝဲဒၣ် သးစၢ်ဖိတဂၤလၢ အတီအလိၤနီၤ. အဃိန့ၣ် ပျဲတုၤအဝဲတဲအိၣ်သကိးတၢ်ဒီးဖါတံၢ်တဂၤန့ၣ်ဝံၤအလီၢ်ခံဒီး ဆၢကတီၢ်ဘၣ်ဝဲဒၣ်လၢဟါလီၤခီဒီးဖါတံၢ်တဂၤန့ၣ်က့ၤဝဲဒၣ်လၢအဟံၣ်ဃီန့ၣ်လီၤနီၤ. မ့မ့ၢ်လၢဖိၣ်ဃဲဒုးဒ်ညီနုၢ်အသိးန့ၣ်လီၤ. အဝဲဖီမ့ၤဖီထံဝံၤအီၣ်ဝံၤလီၤမံနီၤ. ဒီးလၢခံတနံၤ အဝဲဂဲၤဆၢထၢၣ်ဝဲဒၣ်လၢဂီၤဂီၤတသ့ၣ်ညါဘၣ်နီၤ, တနံၤညါကဘၣ်လဲၤမၤတၢ်မနုၤလဲၣ်. ဒီးလၢဟံၣ်ပူၤဒီးဟုသးဒီးလၢာ်လံ. ဒီးဖဲန့ၣ်အဝဲလဲၤလီၤဝဲဒၣ်လၢထံကျိပူၤနီၤ. အနီၢ်ကစၢ်န့ၣ်ဟၢဖၢလီၤဘဲ, ဟၢဖၢလီၤဘဲဒီးအဲၣ်ဒိးအီၣ်မ့ၤဒိၣ်မး. ဖဲအဝဲဆ့ၣ်နီၤကွၢ်လီၤဒၣ်လၢထံကျိပူၤအခါန့ၣ်နီၤ, အဝဲထံၣ်ဝဲဒၣ်လၢဃိးသၣ်ဟဲလီၤထွံတဖျၢၣ်နၤဧၢနီၤ. ဃိးသၣ်ဃ့ဟဲလီၤထွံတဖျၢၣ်. ဖဲန့ၣ်ဖိၣ်ဃဲန့ၣ် အဝဲဝါထီၣ်ဝဲဒၣ်အချံ, ဝါထီၣ်ဝဲဒၣ်အချံဒီးလဲၤလူၤဖီၣ်ဝဲဒၣ်ဃိးသၣ်ဃ့တဖျၢၣ်န့ၣ်လီၤ. ဝံၤလီၤန့ၣ် အဝဲဟဲက့ၤကၠီၤလီၤ ဝဲဖျးလီၤ တၢ်ဟၢဖၢလီၤဘဲဖးယံာ်လံမး. ကိးမံၤကိးထံနီၤ. ဖဲန့ၣ်အဝဲကျီလီၤဝဲဒၣ်ဃိးသၣ်ဃ့တဖျၢၣ်န့ၣ်ဝံၤ အီၣ်ဝဲဒၣ်ထံဝံၤလီၤန့ၣ်နီၤ, ကိးသ့ၣ်ဖးဝဲဒၣ်အီၣ်ဝဲဒၣ်ညၣ်ဘှဲဘှဲ, ပျဲတုၤအီၣ်ဝဲဒၣ်ဃိးသၣ်တဖျၢၣ်န့ၣ်ဝံၤလီၢ်ခံ, အနီၢ်ကစၢ်န့ၣ်နီၤ, တူၢ်ဘၣ်တၢ်တမုာ်ဘၣ်. ဘၣ်မနုၤဃိအနီၢ်ကစၢ်တူၢ်ဘၣ်တၢ်တမုာ်ဘၣ်လဲၣ်န့ၣ်, အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်လၢ ဃိးသၣ်တဖျၢၣ်လၢဟဲလီၤထွံလၢထံကျါဒီးအလဲၤမၤအီၣ်ဝဲဒၣ်န့ၣ်နီၤ, ကဘၣ်အိၣ်ဒီးအကစၢ် ဒီးတၢ်မၤတခီယတဃ့ဝဲဒၣ်အခွဲးဒီး, အခီပညီလီၤဂာ်ဝဲဒၣ်ဒ်သိးယအီၣ်ဟုၣ်ပှၤဂုၤပှၤဂၤတၢ်လီၤမၢ်နီၤ, အနီၢ်ကစၢ်န့ၣ်တူၢ်ဘၣ်တၢ်တမုာ်နီတစဲးဘၣ်နီၤ. အဃိန့ၣ်, အဝဲကဘၣ်လဲၤဃုဝဲဒၣ်ဃိးသၣ်တဖျၢၣ်အံၤအကစၢ်လၢအဘၣ်န့ၣ်လီၤ. ဒီးကဘၣ်လဲၤဃ့ဝံသးစူၤဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ်, ခဲခဲအံၤအဝဲအီၣ်ဝဲဒၣ်ဃိးသၣ်တဖျၢၣ်အံၤလၢာ်လံ. ဒီးအနီၢ်ကစၢ်န့ၣ်သ့ၣ်ညါလီၤသးလၢအမၤတၢ်ကမၣ်လံ. ဘၣ်မနုၤဃိလဲၣ်န့ၣ် တချုးလၢအမိၢ်ဒီးအပၢ်သံဒံးဘၣ်အခါန့ၣ်နီၤ, အမိၢ်ဒီးအပၢ်န့ၣ်တဲအီၤန့ၣ်လီၤ. ဖိခွါဧၢ, တချုးလၢနမၤတၢ်တမံၤတမံၤ နကဘၣ်ဃ့ခွဲး, ဒီးနမ့ၢ်တဃ့ခွဲးဘၣ်န့ၣ် နမ့ၢ်မၤလံဘျီန့ၣ်နီၤ, လီၤဂာ်ဝဲဒၣ်ဒ်သိးနကဲဝဲဒၣ်ပှၤတဂၤလၢအီၣ်ဟုၣ်တၢ်ဒီးတတီတလိၤဘၣ်န့ၣ်လီၤ. ဒီးဖဲန့ၣ်အတၢ်အိၣ်မူန့ၣ် အဝဲတူၢ်ဘၣ်ဝဲဒၣ်လၢ အကဲဝဲဒၣ်ပှၤတဂၤလၢတတီတလိၤလၢၤဘၣ်နီၤ. အီၣ်ဃိးသၣ်ဝံၤတူၢ်ဘၣ်တမုာ်ဘၣ်ထံဃီန့ၣ်နီၤ, ဝဲသ့ၣ်ညါဝဲဒၣ်လံ ဃိးသၣ်တဖျၢၣ်အံၤဟဲလီၤထွံဝဲဒၣ်လၢန့ၣ်တပၤဒီး, ယကဘၣ်လဲၤဝါထီၣ်ချံဒီးလဲၤထီၣ်ဝဲဒၣ်န့ၣ်လီၤ. အကစၢ်ဒုးကဘၣ်အိၣ်ဒၣ်ဟီနီၤ. အဃိန့ၣ် အဝဲဝါထီၣ်ဝဲဒၣ်ချံန့ၣ်လီၤ. ကလဲၤဃုဝဲဒၣ်ဃိးသၣ်တဖျၢၣ်အံၤအကစၢ်ဒီးကလဲၤဃ့ကညးဝဲဒၣ်န့ၣ်လီၤ. ဖဲန့ၣ်ဖိၣ်ဃဲန့ၣ်နီၤ, အဝဲကတဲာ်ကတီၤထီၣ်ဒီးအဆ့ကူဆ့ကၤတစဲးတမှဲ ဒီးတၢ်ဘိၣ်ဖိတဘိၣ်ဖိနီၤ, ပာ်ထီၣ်ဝဲဒၣ်လၢချံပူၤဒီးဝါထီၣ်ဝဲဒၣ်, ချံဒီးဃီၤထီၣ်ဝဲဒၣ်ထံကျိန့ၣ်လီၤ. ဝါဝါဝါထီၣ်ဘးလၢတနၣ်ရံၣ်ခံနၣ်ရံၣ်လံ. ဖိၣ်ဃဲတထံၣ်ဝဲဒၣ်သဝီနီတဖျၢၣ်ဘၣ် ဃိးထူၣ်နီတထူၣ်ဘၣ်စ့ၢ်နီၤ. ဒီးလၢထံကျိကပၤန့ၣ် တထံၣ်စ့ၢ်ကီးဝဲဒၣ် ပှၤသဝီဖိဟဲလီၤဃုအီၣ်ညၣ်, ဟုးအီၣ်ညၣ်, ခးအီၣ်ညၣ်တအိၣ်နီတဂၤဘၣ်နီၤ. ဒီးဖဲန့ၣ်အနီၢ်ကစၢ်န့ၣ်ဆိကမိၣ်ထံတၢ်လံနၤဧၢ, အ့ၣ်ဟ့ဒီး ယဟဲဝါပသ့ၣ်ဒီးချံအထီၣ်ဘးလၢခံနၣ်ရံၣ်သၢနၣ်ရံၣ် တထံၣ်ဝဲနီတဂၤလဲၣ်. ဖဲန့ၣ်အဝဲလဲၤပာ်လီၤဝဲဒၣ်အချံလၢတၢ်ကပၤလီၤ လဲၤထီၣ်ကွၢ်တၢ်လၢခိခိၣ်န့ၣ်နီၤ. နသုမ့ၢ်ဝါဘူးဝဲဒၣ်ချံ နသုကသ့ၣ်ညါလီၤမ့ၢ်ဧါနီၤ. ဖိၣ်ဃဲလဲၤထီၣ်လၢခိခိၣ်, အိၣ်သ့ၣ်တစဲးပျီဖးလဲၢ်က့ၤ သးကွၢ်တထံၣ်ပှၤကညီနီတဂၤဘၣ်. ဆိကမိၣ်ဒၣ်ဘၣ်သ့ၣ်ဃိးသၣ်တဖျၢၣ်အံၤဒုး တအိၣ်ဖဲတၢ်လီၢ်တတီၤအံၤဘၣ်. အဃိန့ၣ် အဝဲစဲးဝါထီၣ်ချံဒီးလံ လဲၤထီၣ်လံနီၤ. တၢ်တနံၤန့ၣ် ဖိၣ်ဃဲဝါညါချံဒီနံၤနီၤ. အနီၢ်ကစၢ်န့ၣ်လီၤဘှံးလီၤတီၤလၢာ်ကၠီ, ဟုသးတအိၣ် မ့ၤအီၣ်တအိၣ်နီၤ. ထဲတခါလၢအဝဲအီၣ်ဝဲသ့န့ၣ်အီထံလီၤ. ဒီတနံၤကျၢၤတုၤလၢဟါလီၤခီ ဖိၣ်ဃဲတထံၣ်သဝီနီတဖျၢၣ်ဘၣ်နီၤ, တဟ့ၣ်ဆူၣ်ဒံးဘၣ်. ဘၣ်မနုၤဃိလဲၣ်န့ၣ်နီၤ အဝဲသ့ၣ်ညါလီၤသးလၢအမၤတၢ်ကမၣ်န့ၣ်လီၤ. အတၢ်အိၣ်မူန့ၣ် အအီၣ်ဟုၣ်ဝဲဒၣ် ပှၤဃိးသၣ်နီၤ လၢအကစၢ်ဂီၢ်န့ၣ်တူၢ်ဘၣ်ဝဲဒၣ်. နီၢ်နီၢ်န့ၣ် ဃိးသၣ်တဖျၢၣ်န့ၣ် ဟဲလီၤထွံဖဲလဲၣ်မး အကစၢ်တသ့ၣ်ညါအံၤဘၣ်. ဒီးနာ်ဝဲဒၣ်လၢကဘၣ်အိၣ်ဒီးအကစၢ်န့ၣ်လီၤ. ဒီးလၢခံတနံၤဂီၤခီဂီၤ ဖိၣ်ဃဲန့ၣ်နီၢ်သးဒီးလံ. ဒီးဖဲတၢ်တနၤန့ၣ် ဖိၣ်ဃဲအီၣ်မ့ၤဘၣ်စ့ၢ်နီၤ ကိးမ့ၢ်ကိးထံဒီတနၤကျၢၤန့ၣ်လီၤ. ဖိၣ်ဃဲဝါထီၣ်အချံဒီးလဲၤဒီးလံနီၤ. လဲၤတခီခီဆိကမိၣ်ဒၣ်လၢသးပူၤတခီလီၤ တၢ်ဒ်ယကတိၢ်ဆံၣ်လဲၣ်ဆံၣ်လဲၣ်နီၤ. နီၢ်ကစၢ်န့ၣ်ကွၢ်ထီၣ်ဒၣ်လၢတၢ်ဖးခိၣ်ယၢ်ခီယၢ်ခီန့ၣ်လီၤ တထံၣ်အနီတမံၤဘၣ်. ထီၣ်ဘးဝဲဒၣ်တမူထူၣ်ဒီးလံနီၤ. ဒီးလၢခံကတၢၢ် ဖဲဖိၣ်ဃဲဆိကမိၣ်ဝဲဒၣ်လၢ သးမ့ၢ်လဲၤစဲးလဲၤသနာ်က့သီအိၣ်နီတဖျၢၣ်လၢၤဘၣ်ယဲအခါန့ၣ်နီၤ, အဝဲကွၢ်ဒၣ်လၢတၢ်မဲာ်ညါထံကၠိဝဲဒၣ်ဃိးကျိးတကျိးနၤဧၢ, အိၣ်တီတီထံကျိကပၤန့ၣ်လီၤ. ဖဲန့ၣ်အကစၢ်သးခုတၢ်, ကစၢ်ဆိကမိၣ်ဝဲဒၣ်, ကဘၣ်မ့ၢ်ဝဲဒၣ်ဃိးကျိးတကျိးအံၤလီၤနီၤ, ဃိးသၣ်တဖျၢၣ်လၢလီၤထွံဒီးယအီၣ်ဒၣ်န့ၣ်, အဘၣ်ပိာ်လီၤယကဘၣ်လဲၤလံနီၤ. ဖဲန့ၣ်အဝဲဝါထီၣ်ဝဲဒၣ်ချံဒီးဝါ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 လဲၤအီၣ်ဝဲဒၣ်လၢဃိးကျိးတကျိးလၢအဝဲထံကၠိဝဲဒၣ်န့ၣ်လီၤ. ဒီးဖဲန့ၣ် အဝဲလဲၤကၢတံၢ်အဝဲဒၣ်ချံမူမူနီၢ်နီၢ်ဝံၤ, လဲၤထီၣ်ဝဲဒၣ်လၢတၢ်ဖၢခိၣ်ဒီး ထံၣ်ဝဲအိၣ်ဒီးဟံၣ်ဖးဒိၣ်တဖျၢၣ်နီၤ လၢဃိးသ့ၣ်တဖၣ်န့ၣ်အကျါန့ၣ်, ဖဲန့ၣ်ဖိၣ်ဃဲကွၢ်ဆီတၢ်, တထံၣ်ဘၣ်နီတဂၤဘၣ်နၤ, ဆိကမိၣ်ဒီး ဟံၣ်တဖျၢၣ်ဖးဒိၣ်ဒီးပှၤတအိၣ်နီတဂၤမ့ၢ်ဝဲလဲၣ်, အ့ၣ် နကွၢ်စၢ်မးလၢဃိးထူၣ်သ့ၣ်တဖၣ်အံၤဒီဒူၣ်ဒီထၢန့ၣ်လီၤနီၤ. ဖဲန့ၣ်ဖိၣ်ဃဲဝါလီၤလၢအကျိးဝံၤလံနၤဧၢ သနာ်က့ အဝဲက့ၤနီၣ်ထီၣ်ဘၣ်အံၤနၤ ဟ့, တၢ်မၤတခိၣ်ယမ့ၢ်လဲၤဝါလီၤဝဲလၢပှၤကျိးပူၤ, ကဲကဲဒ်ယမ့ၢ်တဃ့ခွဲးဘၣ်ဒီး တလီၤဆီဒီး ယလဲၤဝါန့ၣ်လီၤအီၣ်ဟုၣ်တၢ်ဘၣ်. အဃိန့ၣ် အဝဲဟဲက့ၤထီၣ်တၢ်ချၢလီၤ လဲၤစၢ်ကွၢ်တၢ်ကပိာ်ကပၤတထံၣ်ဘၣ်နီတဂၤဘၣ်နီၤ. ဒီးအဝဲဆၢထၢၣ်လၢအိၣ်ဒီးကျဲဝါန့ၣ်အိၣ်တတီၤ, အဝဲဆၢထၢၣ်ဖဲန့ၣ်ဝံၤလီၤ အကိးကၠိတၢ်လံနၤဧၢ, ဝဲမုၢ်ဂၤဝဲဖါတံၢ်, မ့ၢ်ပှၤအိၣ်တဂၤဂၤယၤလၢဟံၣ်ပူၤ လၢယအဲၣ်ဒိးဟဲတဲနသုတၢ်တမံၤနၤ, ဖဲန့ၣ်အဝဲကိးသူတၢ်ထံၣ်ကထံၣ်လီၤန့ၣ်နီၤ, ဟံၣ်ကစၢ်နၤဧၢနီၤ, ဟံၣ်ကစၢ်တဂၤအံၤ ကဲပှၤသထ့နီၤ ပှၤတၢ်အိၣ်တၢ်ယၢၤန့ၣ်လီၤ. ဖဲန့ၣ်အဝဲနၢ်ဟူဝဲဒၣ်လၢ အကျိးမဲာ်ညါပှၤကိးသူသီၣ်တဂၤနၤ မတဂၤလဲၣ်နီၤ. ဘၣ်မနုၤဃိလဲၣ်ဖဲန့ၣ်အခါန့ၣ်နီၤ ဖါတံၢ်သထ့တဂၤအံၤန့ၣ် အဝဲမၤကဆှဲကဆှီတၢ်လၢဟံၣ်လီၢ်ခံန့ၣ်နီၤ အဝဲကျီပျီဝဲဒၣ်နီၣ်န့ၣ်နီၤ, အကျိးဃီကျိးတဘ့ၣ်တအံၤဘၣ်. ဖဲန့ၣ်ဖါတံၢ်သထ့န့ၣ် လဲၤအီၤဝဲဒၣ်လၢဖိၣ်ဃဲအိၣ်ဒီးစံးဝဲ, ဒီးဖိဒိၣ်ခွါ, နဟဲလၢဖါတံၢ်အိၣ်မ့ၢ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်မံၤမံၤဘၣ်. အီ ဖိၣ်ဃဲန့ၣ်ဒီး တံၢ်ဧၢ, ယဟဲလၢနအိၣ်န့ၣ်တၢ်ဂ့ၢ်လီၤဆီအိၣ်ဝဲ. ဒီးဖဲန့ၣ်ဖါတံၢ်သထ့န့ၣ်စံး, ဖိဒိၣ်ခွါ, နတၢ်နအိၣ်ဟဲဖဲလဲၣ်နၤ, ဒီးဖဲတၢ်တကွီၣ်တကွီၣ်အံၤတထံၣ်သဝီအိၣ်နီတဖျၢၣ်အံၤဘၣ်. ဖိၣ်ဃဲန့ၣ်တဲအီၤ, အီ တံၢ်ဧၢနီၤ, တဲဝဲဒၣ်သထ့ဖုပှၢ်န့ၣ်, အနီၢ်ကီၢ်န့ၣ် ယအိၣ်တဘိဘၣ်တဲဝဲ, လၢနဟံၣ်နအိၣ်တၢ်လီၢ်ဒီးလၢယအိၣ်တၢ်လီၢ်န့ၣ် ယဘၣ်ဟဲခံသီကျဲညါတဲဝဲ. ဒီးဖါတံၢ်သထ့တဂၤဒီး ဒီးနဟဲသ့ၣ်ဒီးခံသီကျဲညါနကဟဲမၤမလီၤ. အီ ယယဲအံၤ ဘၣ်တနံၤယဆ့ၣ်နီၤလၢထံကျိကပၤဒီး ယဟၢဖၢလီၤဘဲယအဲၣ်ဒိးအီၣ်မ့ၤ, ယဟုသးဒီးတအိၣ်ဘၣ်, တသ့ၣ်ညါကဘၣ်လဲၤဃုအီၣ်ဖဲလဲၣ်. ဒီးယထံၣ်ဝဲဒၣ်လၢဃိးသၣ်ဟဲလီၤထွံတဖျၢၣ်, ဒီးယအီၣ်ကမၣ်ဘၣ်ဟီန့ၣ်လီၤ. ဒီးယဟဲလၢကျဲန့ၣ်နီၤ ယတထံၣ်ဝဲဒၣ်ဃိးထူၣ်နီတထူၣ်ဘၣ်, အံၤခဲယထံၣ်ဝဲဒၣ်နဃိးကျိးအိၣ်လၢထံကျိကပၤ, ဃိးသၣ်တဖျၢၣ်န့ၣ် ကဘၣ်ကဲဝဲဒၣ်နဃိးသၣ်န့ၣ်လီၤ. ဒီးယတဃ့ခွဲးဘၣ်ဒီး ယအီၣ်ဘၣ်အဃိန့ၣ် ယအဲၣ်ဒိးဟဲဃ့ဝံသးစူၤနၤဒီး ပျၢ်န့ၢ်ယတၢ်ကမၣ်န့ၣ်လီၤနီၤ. ဖဲန့ၣ်သထ့ဖုပှၢ်တဂၤအံၤ ဖီၣ်လီၤဝဲဒၣ်ခါကယီကယီဒီး အဝဲဆိကမိၣ်ထံန့ၣ်လီၤ. အံၤဟံၣ်နၤ, သးစၢ်ဖိတဂၤအံၤမ့ၢ်အတီလိၤတၢ်လဲၣ်နီၤ, ဃိးသၣ်ဒီးဟဲလီၤထွံလၢထံကျါဒီး နလဲၤမၤအီၣ်န့ၢ်ဒီးဝံၤလီၤဝံၤယၤ, ဒီးနတူၢ်ဘၣ်လၢနမၤတၢ်ကမၣ်ဒံး, နအံၤ မ့ၢ်နကဲပှၤတီပှၤလိၤနီၢ်ကီၢ်ယၤနီၤ, သထ့ဖုပှၢ်တဂၤအံၤ အဲၣ်ဒိးစါကွၢ်န့ၣ်လီၤ. သထ့ဖုပှၢ်စးထီၣ်စဲးအီၤလံ. သထ့ဖုပှၢ်တဲဝဲဒၣ်ဖိၣ်ဃဲန့ၣ်လီၤ. မၤယဲယဲအံၤဖိဒိၣ်ခွါ, နန့ၢ်ပှၤကိးနမံၤဒ်လဲၣ်. ဖိၣ်ဃဲန့ၣ် ဆိကမိၣ်ကဒံဆိကမိၣ်ကဒါ အီ ယၤန့ၣ် ယမိၢ်ယပၢ် ယမိၢ်ယပၢ်တအိၣ်လၢၤဘၣ်အဃိန့ၣ် ပှၤကိးယမံၤလၢဖိၣ်ဃဲန့ၣ်လီၤနီၤ. သထ့ဖုပှၢ်န့ၣ်တဲ ဂ့ၤလံဖိၣ်ဃဲ, မ့ၢ်ဃိးသၣ်တဖျၢၣ်လၢ နအီၣ်ကဲဝဲဒၣ်ယဃိးသၣ်, အဃိန့ၣ်နတၢ်ကမၣ်အိၣ်. ဖဲန့ၣ်ဖိၣ်ဃဲတဲ မ့ၢ် တ့ၢ်ယၤန့ၣ်ယတၢ်ကမၣ်အိၣ်, အဃိန့ၣ်နကစံၣ်ညီၣ်ယၤဒ်လဲၣ်, ကွၢ်လၢနၤလီၤ, ယကမၤခဲလၢာ်လီၤနၤတဲဝဲ. ဝၤ သထ့ဖုပှၢ်န့ၣ်ကျဲးကျးလီၤခိၣ်လီၤတဲဝဲ, ဖိၣ်ဃဲ, ခီဖျိလၢနအီၣ်ဃုာ်ဝဲဒၣ်ယဃိးသၣ်ဒီးနမၤတၢ်ကမၣ်အဃိန့ၣ်, ခဲခဲအံၤ နကဘၣ်ကဲန့ၢ်ယပျဲၢ်ဒီးမၤတၢ်လၢယကျိးပူၤသၢနံၣ်နီၤ. ပှၢ်ပျဲၢ်ဒုးဖိၣ်ဃဲနၢ်ဟူထံဃီန့ၣ် သၢနံၣ်ညါဟီ, သၢနံၣ် နကမၤမ့ၢ်တမၤလဲၣ်. ဖိၣ်ဃဲန့ၣ်ကျဲးကျးလီၤခိၣ် မၤဝဲမၤဝဲနီၤ. ဒီးသၢနံၣ်နတဟ့ၣ်ယၤတၢ်နီတမံၤအီၤ, သၢနံၣ်ဟ့ၣ်နၤတၢ်နီတမံၤဘၣ်. နမၤတၢ်ဒီးယၤသၢနံၣ်န့ၣ် ဒ်သိးနတၢ်ကမၣ်တခါန့ၣ်ကလီၤမၢ်အဂီၢ်န့ၣ်လီၤ. သၢနံၣ်မ့ၢ်တပှဲၤဘၣ်န့ၣ် ယကဟံးနၤရ့နီၤ, သထ့ဖုပှၢ်န့ၣ်တဲအီၤ. သနာ်က့ နကဘၣ်မံလၢယဟံၣ်ပူၤ, နကဘၣ်အိၣ်ဖဲဖဲအံၤဒီး နတဘၣ်ဟးနီတကၠိၢ်ဘၣ်, နကဘၣ်မၤတၢ်လၢသၢနံၣ်တီၢ်ပူၤဖဲဖဲအံၤလီၤ. ပှၢ်ဖဲန့ၣ်ဖိၣ်ဃဲန့ၣ်တဲ မၤဒ်ယဲ တဘၣ်နီတမံၤဘၣ်, ယတၢ်ကမၣ်ဒီး ယကစၢ်န့ၣ်ယကမၤလီၤ. ဖိၣ်ဃဲန့ၣ်အၢၣ်လီၤဝဲဒၣ်သထ့ဖုပှၢ်တဂၤန့ၣ်လၢ ကမၤဝဲဒၣ်တၢ်ဒီးကကဲဝဲဒၣ်ပျဲၢ်လၢသၢနံၣ်တီၢ်ပူၤန့ၣ်လီၤနီၤ. ဒီးဖဲန့ၣ်ဝံၤ သထ့ဖုပှၢ်တဂၤတဘျီညါအံၤ အဝဲက့ၤအိၣ်ဝဲဒၣ်လၢအကစၢ်သဝီန့ၣ်လီၤနီၤ. အဝဲတအိၣ်ဝဲဒၣ်လၢအကျိးဖးဒိၣ်တဘ့ၣ်ပူၤလၢၤဘၣ်, ဘၣ်မနုၤလဲၣ်သ့ၣ်ညါဝဲဒၣ်လံနီၤ. ခဲကဲအံၤ ပှၤမၤတၢ်လၢအလီၢ်အိၣ်တဂၤလံနီၤ. အဃိန့ၣ် ဖိၣ်ဃဲန့ၣ် မၤတၢ်လၢအလီၢ်လီၤမၤသးယါလီၤ. လၢတနံၤဒီးတနံၤန့ၣ် ဖိၣ်ဃဲန့ၣ်ဘၣ်ဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီဒီး ကၠီထီၣ်ဝဲဒၣ်ဒီးဃဲၤမ့ၢ်ဂ့ၤ ပီတူမ့ၢ်ဂ့ၤနီၤ, လဲၤကျီနီၣ်, လဲၤမၤဘၣ်ထီၣ်ဃီၤထူၣ်, ထီၣ်လၢဃီၤခံကျီဘၣ်ထီၣ်ဃီၤဒ့ ဒီးပူၤကွံာ်ဒၣ်တလါခံလါဒီး သထ့ဖုပှၢ်န့ၣ်ဟဲဟးအိၣ်သကိးနၤ သထ့ဖုပှၢ်န့ၣ်ဟဲတဲအီၤ ဖိၣ်ဃဲမၤသးဒ်လဲၣ်, မၤတၢ်မုာ်ဧါ. ပှၤတံၤမၤတၢ်မုာ်တပှၢ်နၤ, မုာ်ဒိၣ်န့ၢ်လၢယအိၣ်ဟံၣ်ဒံးနီၤ. ဖဲန့ၣ်သထ့ဖုပှၢ်တဲအီၤ, ခဲကတလါန့ၣ် နကဘၣ်ထီၣ်ကျီလီၤဝဲဒၣ်ဃီၤသၣ်သ့ၣ်တဖၣ်အံၤခဲလၢာ်, ဒီးပှၤကဟဲပှ့ၤဃီၤသၣ် ဝံၤလီၤန့ၣ် ပှၤကက့ၤမၤဝဲဒၣ်ဃီၤသိ, ကိၣ်ဖိနီၢ်ဖိမ့ၢ်ဂ့ၤ, ဖိၣ်ဃဲန့ၣ်တဲသ့, တဘၣ်နီတမံၤဘၣ် ယကတဲာ်ကတီၤန့ၢ်နၤမိၢ်မိၢ်နီၢ်နီၢ်န့ၣ်လီၤ. ဖဲန့ၣ်ဝံၤသထ့ဖုပှၢ်တဂၤန့ၣ် ဟးစၢ်ကွၢ်တၢ်လၢအကျိးပူၤန့ၣ်လီၤနီၤ. အဲၣ်ဒိးသ့ၣ်ညါဝဲဒၣ်မ့ၢ်ဖိၣ်ဃဲတဂၤအံၤ ဖံးတၢ်မၤတၢ်ဂ့ၤထဲသိးယၤနီၤ. ဖဲန့ၣ်အဝဲလဲၤဝဲဒၣ်လၢ အကရၢၢ်ကပၤနီၤ လဲၤကွၢ်ဝဲဒၣ်နီၣ်သ့ၣ်တဖၣ်န့ၣ် ဖိၣ်ဃဲကျီဝဲဒၣ်ထံဆး, ကွၢ်ထီၣ်ဝဲဒၣ်လၢဃီၤခံဒီးဃီၤသ့ၣ်တဖၣ်န့ၣ်နီၤ, အလါမ့ၢ်ဃ့ထီၣ်န့ၣ်ဘၣ်လီၤ ဖိၣ်ဃဲန့ၣ်မၤန့ၢ်အီၤလၢကၠီ, ဒီးဃီၤသ့ၣ်တဖၣ်န့ၣ် အသၣ်ဂ့ၤမးနီၤ, ပှၤကစၢ်န့ၣ်တူၢ်ဘၣ်ဝဲဒၣ်မုာ်မး, ဆိကမိၣ်ဝဲဒၣ်လၢသးပူၤ, လီၢ်ခၢၣ်ဝဲ ဖိၣ်ဃဲအံၤ တမ့ၢ်ထဲအတီအလိၤတခါမး, ခီပညီဖံးတၢ်မၤတၢ်သ့ၣ်လၢပှဲၤ ထံဆးလီၤ. အဃိန့ၣ်ဝဲက့ၤ ဒီးလၢခဲကတလါနီၤ ပူၤကွံာ်ဒၣ်တလါဝံၤအလီၢ်ခံ, တၢ်ဆၢကတီၢ်ဘၣ်ဒီး ပှၤပှ့ၤဃီၤသၣ်ဖိသ့ၣ်တဖၣ်န့ၣ်ဟဲလံနၤဧၢနီၤ, ဟဲဒၢးဒီးလ့ၣ်ဖဲန့ၣ်ဒီဒူၣ်ဒီထၢတဘျုးခိၣ်ညါနီၤ, ဘၣ်မနုၤဃိလဲၣ် သထ့ပုၢ်ဘှၢ်ဒီးယၤဃိးကျိးကျိးန့ၣ်တအံၣ်ဘၣ်နီၤ, တနံၤအီၤနံၤန့ၣ် ဖိၣ်ဃဲန့ၣ်မၤနီတမံၤဘၣ်နီၤ, ကွၢ်ထွဲကျိးမၤကဆှဲကဆှီတၢ်ထီၣ်လၢဃိးခံဒီးကျီဘၣ်အံၤ ဃိးလၢ်ဃိးဒ့သ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ် ပှ့ၤတၢ်ဖိသ့ၣ်တဖၣ်န့ၣ် ဟဲဒၢးဒီးလ့ၣ်ခိၣ်လၢအဆံးဆံးလီၤ အိၣ်လၢကရၢၢ်ကပၤနီၤ. ဖဲန့ၣ်တဘျီညါအံၤ ဖိၣ်ဃဲဘၣ်မၤယါလီၤ. ဖိၣ်ဃဲထီလၢဃိးခံကျီလီၤဃိးသၣ်သ့ၣ်ကွၢ်ဂ့ၤနီၤ, ဒီဒူၣ်ဒီးထဲန့ၣ်လီၤ. ဒီးပျဲတုၤဖိၣ်ဃဲကျီလီၤဝဲဒၣ်ဃိးသၣ်သ့ၣ်တဖၣ်န့ၣ် ဖျၢၣ်လၢအကယၤကယၤလၢအကထိထိနီၤ, ဝံၤလီၢ်ခံ ပှၤပှ့ၤတၢ်သ့ၣ်တဖၣ်န့ၣ် တီထီၣ်ဝဲဒၣ်လၢလ့ၣ်ပူၤဒီး က့ၤကၠီဝဲဒၣ်န့ၣ်နီၤ. ဒီးလၢခံတနံၤ သထ့ပုၢ်ဘှၢ်န့ၣ် ဟဲဟးအိၣ်သကိးဝဲဒၣ်ဖိၣ်ဃဲဒီးလံ. တဘျီညါအံၤ ဟဲပှ့ၤအီၣ်ဝဲဒၣ်ဒီး ဆီညၣ်ကၢ်ဖးဒိၣ်တဘ့ၣ်နီၤ, ဒီးမ့ၤဖိထံဖိဒီးတၢ်လီတၢ်လၢ်မူးမူးနီၢ်နီၢ် ဟဲဟ့ၣ်အီၤဖိၣ်ဃဲ. ပှၢ်ပျဲတုၤဖိၣ်ဃဲအီၣ်ဘၣ်တၢ်အီၣ်ယဲၢ်ထံဃီန့ၣ် သးခုရၣ် တဲဝဲဒၣ်သထ့ပုၢ်ဘှၢ်န့ၣ်လီၤ. ဒီးသထ့ပုၢ်ဘှၢ်ဧၢ, တနံၤညါအံၤ နဟဲနသးဂ့ၤဒီးလဲၣ်နၤ, နဟဲကၠီပသ့ၣ်ဒ်န့ၣ်ဧါဒီး ဆီညၣ်ဒီးမ့ၤဖိထံဖိဒုးဝ့ၢ်မး ယဝ့ၢ်မးနီၤ. ဖဲန့ၣ်သထ့ပုၢ်ဘှၢ်န့ၣ်တဲဖိၣ်ဃဲ, အီ ဖိၣ်ဃဲ, နသ့ၣ်ညါယၤဘၣ်မနုၤဃိယဘၣ်ဟဲပှ့ၤနၤလဲၣ်. ခီဖျိလၢမဟါဂ့ၤ နကျီလီၤဃိးသၣ်ဝံၤ ယဆါဘၣ်ဃိးသၣ်ဒီး ယန့ၢ်ဘၣ်ဝဲဒၣ်ကျိၣ်စ့ဒီး ယပှ့ၤအီၣ်စၢၤနၤန့ၣ်လီၤ. နအံၤနမၤတၢ်ထံဆးလီၤ, စဲးမၤအီၤ. ဖဲန့ၣ်ဖိၣ်ဃဲန့ၣ်မၤထီၣ်ဝဲဒၣ်စုဒ့နးထီၣ်ဝဲဒၣ်တလါတလါလါလါ အ့ ယကဘၣ်မၤတၢ်အိၣ်ဒီးပှဲၤလါလဲၣ်နီၤ. ဒီးဘၣ်ယၤယမၤတၢ်ဖးယံာ်လံ တနံၤမးတနံၤန့ၣ်မၢနီၤ ဆိကမိၣ်လၢသးပူၤ. ဒီးဖဲန့ၣ်အနီၢ်ကစၢ်န့ၣ် ကျဲးစၢးမၤသပှၢ်ပှၢ်လီၤနီၤ. ဒီးတၢ်ဆၢကတီၢ်န့ၣ် ပူၤကွံာ်ဝဲဒၣ်တလါလါ တလါလါန့ၣ်လီၤနီၤ. ဒီးဖိၣ်ဃဲန့ၣ်တမ့ၢ်ထဲအကွၢ်ထွဲဝဲဒၣ်ကျိးတခါဘၣ်နၤဧၢနီၤ. အနီၢ်ကစၢ်န့ၣ်သူၣ်ထီၣ်ဖျးထီၣ်ဒၣ်လၢအဂုၤအဂၤအိၣ်အံၤနီၤ, လၢကစၢ်ကျိးအကျါန့ၣ် သူၣ်လီၤဝဲဒၣ်လူၤခ့အထံလူၤအတၢ်ဒိးတၢ်လၢအဂုၤအဂၤသ့ၣ်တဖၣ်န့ၣ်လီၤနီၤ. ဒီးပျဲတုၤသထ့ပုၢ်ဘှၢ်တဂၤဟဲအိၣ်သကိးဝဲထံၣ်ဝဲဒၣ်လၢဖိၣ်ဃဲသူၣ်လီၤသ့ဒံး တၢ်သူတၢ်သၣ်တၢ်ဒိးတၢ်လၢ်သ့ၣ်တဖၣ်ဒီဒူၣ်ဒီထၢဒံး အကစၢ်န့ၣ်ကၠီထံသးလၢ ဒီးဖိၣ်ဃဲ, ဒီးနၤတဂၤအံၤ နသူၣ်တၢ်ယဲအံၤသ့ယဲဧါ. ဖိၣ်ဃဲန့ၣ်ဒီးသ့ဝဲ, လၢယနီၢ်ဆံးခါယမိၢ်ယပၢ်မၤလိယၤဒီးတကးဒံးဘၣ် ယအိၣ်လၢယသဝီခါန့ၣ် ယလဲၤမၤအီၣ်တၢ်ငါန့ၢ်ဝဲ မ့ၢ်ယသူၣ်အီၣ်တၢ်ယဲအံၤ. အါ သထ့ပုၢ်ဘှၢ်တဲ ကဲလံကဲလံ နတၢ်အံၤဒ်လၢခံဒ် သူၣ်မ့ၢ်အါသူၣ်မ့ၢ်အါ, ယကလဲၤဆါန့ၢ်နၤတဲဝဲ, ကဲလံကဲလံနီၤ. အဘၣ်လီၤန့ၣ်လၢဖိၣ်ဃဲတီၤလံနၤ. ဖဲန့ၣ်ဝံၤဖိၣ်ဃဲန့ၣ် အိၣ်သူၣ်ညါလူၤခ့ဒီဒူၣ်ဒီထၢ ထံလူၤသးဒီဒူၣ်ဒီထၢနီၤ. ဒီးပျဲတုၤလူၤခ့ဒီးထံလူၤသးသ့ၣ်တဖၣ်သးထီၣ်ထံဃီန့ၣ်နီၤ. မၤယၤလီၤ သထ့ပုၢ်ဘှၢ်န့ၣ် ဟဲကိးဝဲဒၣ်ဒီးပျဲၢ်ဘီၣ်သ့ၣ်တဖၣ်န့ၣ်လီၤ. တီၢ်ထီၣ်လဲၤဆါလၢဝ့ၢ်ပူၤန့ၣ်နီၤ န့ၢ်ကျိၣ်စ့ဒီဒူၣ်, သနာ်က့ဟ့ၣ်ဖိၣ်ဃဲနီတဘၣ်ဘၣ်နီၤ. မ့ၢ်လၢဖိၣ်ဃဲဒုး အဝဲဆိကမိၣ်ဝဲဒၣ်လၢ အမၤတၢ်ကမၣ်, အီၣ်ဘၣ်ဃိးသၣ်တဖျၢၣ်လၢလီၤထွံဒီး ခဲကဲယတၢ်ကမၣ်တဖၣ်က့ၤတူၢ်ဝဲအဃိန့ၣ် အဝဲဆိကမိၣ်ဆိကမးတၢ်နီတမံၤဘၣ် တပာ်ဒ့ၣ်ပာ်ကမၣ်ဝဲဒၣ်သထ့ဘၣ်. ဒီးလၢအခိၣ်နူာ်ပူၤန့ၣ် ဆံးလဲၣ်ကပှဲၤထီၣ် 3 နံၣ် မ့ၢ်ပှဲၤထီၣ် 3 နံၣ်ဒီး ယကက့ၤဘၣ်လၢယဟံၣ်ဃီန့ၣ်လီၤနီၤ. အဝဲဆိကမိၣ်ယဲန့ၣ်တခါလီၤ. ဒီးတၢ်ဒိးတၢ်လၢ်လၢအသူၣ်ဝဲ သထ့ပုၢ်ဘှၢ်လဲၤဆါဒီးန့ၢ်ကျိၣ်န့ၢ်စ့သ့ၣ်တဖၣ်န့ၣ် အတန့ၢ်ဘၣ်သနာ်က့တဘၣ်နီတမံၤဘၣ်နီၤ. ဒီးတၢ်ဆၢကတီၢ်န့ၣ်ပူၤကွံာ်ဝဲဒၣ်တနံၣ် ခံနံၣ်, ဖိၣ်ဃဲန့ၣ်ပှၢ်တဘျီညါအံၤ ဖိသၣ်ခွါထီၣ်ကဲထီၣ်ဝဲမူးမူးနီၢ်နီၢ်လီၤနီၤ. ဂံၢ်ဆူၣ်ရၣ်ဖံးတၢ်မၤတၢ်သ့ခဲလၢာ်, ဒီးလၢ 3 နံၣ်တနံၣ်န့ၣ်နီၤ, ဖိၣ်ဃဲန့ၣ်ဘၣ်မၤလၢအလီၢ်ခံကတၢၢ်တလါလီၤ. လီၢ်ခံကတၢၢ်တလါလီၤ. ဒီးဖဲန့ၣ်စီၤပၤန့ၣ် စီၤပၤဝဲလဲၣ် သထ့ပုၢ်ဘှၢ်န့ၣ်နီၤ, သ့ၣ်ညါဝဲဒၣ်လံ, တၢ်တလါအံၤလီၢ်ခံကတၢၢ်လီၤလၢ ဖိၣ်ဃဲန့ၣ်ကဘၣ်မၤတၢ်ဒီး ဒီးအဝဲဆိကမိၣ်ဝဲဒၣ်လၢသးပူၤ ဘၣ်မၤဒ်လဲၣ်နီၤ. ဖိၣ်ဃဲတဂၤအံၤ မၤတၢ်ဒ်ယၤ ပှဲၤထီၣ် 3 နံၣ်လံ, ဒီး 3 နံၣ်မ့ၢ်ပှဲၤထီၣ်ဒီး ကဘၣ်က့ၤဝဲလီၤ. အဝဲကူၣ်ထီၣ်တၢ်လံနၤဧၢ. ဖဲဖိၣ်ဃဲမၤတၢ်လီၢ်ခံကတၢၢ်တနံၤန့ၣ် သထ့ပုၢ်ဘှၢ်န့ၣ်ဟဲဝဲဒၣ်လၢဖိၣ်ဃဲအအိၣ်န့ၣ်လီၤနီၤ. ဟဲဘျီန့ၣ် အဝဲဟဲကၠီဝဲဒၣ်ဒီး ပီတူမ့ၢ်ဂ့ၤ ဃဲၤမ့ၢ်ဂ့ၤ ဒီးတၢ်ဖိတၢ်လံၤလၢအဂုၤအဂၤသ့ၣ်တဖၣ်န့ၣ် ဒီဒူၣ်ဒီထၢဟဲတီဝဲဒၣ်လီၤန့ၣ်နီၤ. ဟဲပာ်ဝဲဒၣ်လၢအဟံၣ်ဖးဒိၣ်တဖျၢၣ်န့ၣ်အပူၤန့ၣ်လီၤ. မ့ၢ်လၢဖိၣ်ဃဲဒုးကၠီထံသးလၢနီၤ ပျဲတုၤထံၣ်ဝဲဒၣ်လၢ ဒီးသထ့ပုၢ်ဘှၢ်တဂၤဒီး တနံၤညါလီၢ်ခံကတၢၢ်တနံၤဒီး ယမၤတၢ်ဒီးကြၢးလၢကဘၣ် ဟဲကၠီတၢ်အီၣ်တၢ်အီမ့ၢ်ဂ့ၤ တၢ်လၢအဂုၤအဂၤဆ့ကူဆ့ကၤသ့ၣ်ဒီး နတၢ်န့ၣ် ဟဲကၠီသ့ၣ်လၢပီတူပီကဲပီကွၢ်ဒုးဒ်နကွၢ်အံၤ မၤဒ်လဲၣ်နၤ ဝဲဆိကမိၣ်တၢ်လံနၤ. ဖဲန့ၣ်သထ့ပုၢ်ဘှၢ်န့ၣ် ကိးကၠိဝဲဒၣ်ဖိၣ်ဃဲ ဒီးတဲဝဲဒၣ်ဖိၣ်ဃဲန့ၣ်လီၤ. ဖိၣ်ဃဲနီၤ, ဟဲလံကၠိ. ဖဲန့ၣ်ဖိၣ်ဃဲန့ၣ်လဲၤလၢသထ့ပုၢ်ဘှၢ်အအိၣ်ဒီးသထ့ပုၢ်ဘှၢ်န့ၣ်တဲအီၤ, တနံၤညါအံၤ နမၤတၢ်ဒီးယၤ ပှဲၤထီၣ် 3 နံၣ်လံဒီး လီၢ်ခံကတၢၢ်တနံၤလီၤမ့ၢ်ဧါ. ဖိၣ်ဃဲန့ၣ်ကွၢ်ထီၣ်ဝဲဒၣ်သထ့ပုၢ်ဘှၢ်မဲာ်ဒီးတဲဒၣ်မ့ၢ်, လၢဂီၤဒီးယကက့ၤဘၣ်လၢဟံၣ်လီၤ ယသးခုညါနီၤ ဖိၣ်ဃဲန့ၣ်တဲ. ပှၢ်ကစၢ်ဒ်သးခုရၣ်နီၤ လၢခိၣ်နူာ်ဆိကမိၣ်, ယလီၤဖးဒီးယဖါတံၢ်လၢ ဟဲဟးအိၣ်သကိးယၤ ဒီးယကက့ၤမၤအီၣ်တၢ်ငါလၢယသဝီပူၤ, ယကက့ၤအိၣ်မူလၢယဒဲတဖျၢၣ်န့ၣ်ပူၤ, သးခုတံၢ်နီၤ, နီၢ်ကစၢ်တသ့ၣ်ညါလိာ်သးဘၣ်နီၤ, မ့ၢ်ခဲကဲဒဲတဖျၢၣ်န့ၣ် ထံဒိၣ်ဒီးဘၢလံအသ့ၣ်ညါဘၣ်နီၤ, ဘၣ်ဆၣ်ဒီးမ့ၢ်က့ၤအိၣ်ဘၣ်လၢအကစၢ်သဝီန့ၣ်ဘၣ်လံ. သနာ်က့အတၢ်ဆိကမိၣ်န့ၣ် ပိာ်မုၣ်ထီၣ်ဒီး သထ့ဖုပှၢ်န့ၣ်တဲဖိၣ်ဃဲ, ဖိၣ်ဃဲ, နတဲနအီၣ်ဟုၣ်ယခိးသၣ်တဖျၢၣ်လီၤမ့ၢ်ဧါ. မ့ၢ်, သထ့ဖုပှၢ်နီၤ, နအီၣ်ဟုၣ်ဝဲဒၣ်ယခိးသၣ်တဖျၢၣ်လီၤဒီး နတဃ့ခွဲးဘၣ်. ဒီးယမၢနမၤဒၣ် 3 နံၣ်ဃ့ 3 နံၣ်ပှဲၤလံ. သနာ်က့ 3 နံၣ်ဝံၤအလီၢ်ခံ ယတတဲနၤဘၣ်မ့ၢ်ဧါလၢ ယကပျၢ်ကွံာ်နၤ. ဖိၣ်ဃဲတဲ, မ့ၢ်မး, အဃိန့ၣ် ယတပျၢ်ကွံာ်နၤဘၣ်နီၤ. သထ့ဖုပှၢ်န့ၣ်တဲအီၤ. ဖဲန့ၣ်ဖိၣ်ဃဲကၠီၣ်ထံလၢ ဖိၣ်ဃဲ, ကွၢ်ဒီးသထ့ဖုပှၢ်မဲာ်တဲ, ဒီးသထ့ဖုပှၢ်နတဲနမၢယမၤနၤ 3 နံၣ်ဒီးခဲ 3 နံၣ်ပှဲၤလံ နတပျၢ်ကွံာ်ဧါ ခီပညီဒ်လဲၣ်နၤ. နကဘၣ်မၤကဲအံၤ နကဘၣ်ဖျီသးဒီး ယဖိမုၣ်. ဖိၣ်ဃဲန့ၣ်ကွၢ်ထီၣ်မဲာ်, ဟါ, နကမၢယဖျီသးဒီးနဖိမုၣ်. မ့ၢ်, သထ့ဖုပှၢ်န့ၣ်တဲ, သနာ်က့ ယဖိမုၣ်န့ၣ်နီၤ, နကဘၣ်ကွၢ်ထွဲအီၤ. ဒီးဖိၣ်ဃဲတဲ, ဒီးဘၣ်မနုၤယဘၣ်ကွၢ်ထွဲလီၤ. ယကွၢ်ထွဲနဖိမုၣ်ကသ့ဧါလဲၣ်. နကွၢ်သးမးလၢယၤဒံး, ယနီၢ်ကစၢ်မး, ယကွၢ်ထွဲလီၤယသးတသ့ဘၣ်နီၤ တဲဝဲ. Sorry, ကီၢ်ယူၢ်ဖိဃ့ထီတကဲးနီၤ. ဖဲန့ၣ် ဖိၣ်ဃဲန့ၣ်တဲအီၤ, သထ့ဖုပှၢ်ဧၢ သထ့ဖုပှၢ်နီၤ, နမၤယဲဒုးတပ့ၢ်ဘၣ်နၤ, ယကကွၢ်ထွဲနဖိမုၣ်ဒ်လဲၣ်. ဒီးသထ့ဖုပှၢ်န့ၣ်တဲအီၤ, sorry, သထ့ဖုပှၢ်န့ၣ်တဲအီၤ ဖိၣ်ဃဲ, ယဖိမုၣ်န့ၣ် ဘၣ်မနုၤဃိ ယဘၣ်မၢနကွၢ်ထွဲလဲၣ်နသ့ၣ်ညါ. ဖိၣ်ဃဲဂ့ၤဃု ဖိၣ်ဃဲတဲ, သ့ၣ်ညါဘၣ်. ခီဖျိလၢ နမၤကမၣ်တၢ်, နအီၣ်ဟုၣ်ယဃီသၣ်, အဃိန့ၣ် နကဘၣ်ကွၢ်ထွဲယဖိမုၣ်န့ၣ်, ယဖိမုၣ်န့ၣ် အမဲာ်သၣ်ချံတထံၣ်တၢ်ဘၣ်. ဖိၣ်ဃဲန့ၣ်ကၠီၣ်ထံဒၣ်လံ, မဲာ်သၣ်ချံတထံၣ်တၢ်ဘၣ်. ဝံၤဘျီန့ၣ်မ့ၢ်အဝဲစံးဝဲဒၣ်သထ့ဖုပှၢ်, သထ့ဖုပှၢ်တဲအီၤ, ဒီးလၢအဂၤတမံၤန့ၣ် ယဖိမုၣ်အနၢ်တအၢ. ဖိၣ်ဃဲန့ၣ်ဆိကမိၣ်လၢသးပူၤထွံၣ်သံဒီးလံဧါ, နကမၢယဖျီသးဒီးနဖိမုၣ်, မဲာ်သၣ်ချံတထံၣ်တၢ်ဘၣ်, နၢ်ကုတအၢ, အိၣ်ဒ့မံၤမံၤဒ့ဧါ ဖိၣ်ဃဲစံးဝဲ, အိၣ်ဒ့, ယဖိမုၣ်န့ၣ်အတဲတၢ်တသ့ဘၣ်. ဟါ, ဖိၣ်ဃဲကိး, ဖိၣ်ဃဲတဲ, ဒီးသထ့ဖုပှၢ်, နဖိမုၣ် မဲာ်သၣ်ချံတထံၣ်တၢ်ဘၣ်, နၢ်ကုတအၢ တဲတၢ်တသ့ဘၣ်. သထ့ဖုပှၢ်တဲအီၤ, လၢအရ့ဒိၣ်တမံၤန့ၣ် ယဖိမုၣ်န့ၣ် အဟးတသ့ဘၣ်နီၤ. ပှၢ်ပျဲတုၤဖိၣ်ဃဲနၢ်ဟူယဲထံဃီန့ၣ် တၢ်ဆိကမိၣ်ထီၣ်ညါဖးယံၤနီၤ, ဖုတလၢ်ဧၢ, ယအီၣ်ကမၣ်ဘၣ်နဃီသၣ်တဖျၢၣ်လီၤ. ယဘၣ်ဟဲမၤတၢ်ဒီးနၤ 3 နံၣ်, ဒီးခဲကဲအံၤ နမၢယဖျီသးဒီးနဖိမုၣ်တဂၤလၢ အမဲာ်ချံတထံၣ်တၢ်ဘၣ်, အနၢ်ကုတအၢ, တဲတၢ်တသ့ဘၣ်, ဟးအီၣ်တၢ်တသ့ဘၣ်, တၢ်မၤတခီအံၤဘၣ်မၤဒီးဒ်လဲၣ်. ဒီးလၢအဂၤတမံၤဒုး အအီၣ်မ့ၤအီထံတသ့ဘၣ်တဲဝဲ, နကဘၣ်ဒုးအီၣ်မ့ၤ, အစုဒ့န့ၣ် အတဂ့ၤဘၣ်တဲဝဲ. ပှၢ်ဖိၣ်ဃဲလီၤဃံၤဆ့ၣ်နီၤအီထီညီမးအံၤလီၤ. ဖဲန့ၣ်သထ့ဖုပှၢ်တဂၤန့ၣ် ကွၢ်အီၤဖိၣ်ဃဲ, မၤသးဒ်လဲၣ်ဖိၣ်ဃဲ, နကဘၣ်ဖျီသးဒီးယဖိမုၣ်နီၤ. ဖဲန့ၣ်ဖိၣ်ဃဲဆိကမိၣ်ထံတၢ်တစိၤဖိန့ၣ်လီၤ. ဆိကမိၣ်သးပူၤ, ယဟဲအိၣ်ဖျဲၣ်လီၤတဃၣ်ညါအံၤ, ယအီၣ်ကမၣ်ဘၣ်ပှၤဃီသၣ်တဖျၢၣ်လီၤ. ယကဘၣ်ဖျီသးဒီးပှၤဖိမုၣ်တဂၤလၢ အမဲာ်သၣ်ချံတထံၣ်တၢ်ဘၣ်, အနၢ်ကုတအၢ, တဲတၢ်တသ့ဘၣ်, အီၣ်မ့ၤအီထံအီၤတသ့ဘၣ်, ခီၣ်ဒ့အိၣ်ဟးတသ့ဘၣ်. ယကဘၣ်မၤဒ်လဲၣ်, ယဖျီသးဒီးအဝံၤ, ယဘၣ်ဆီၣ်အီၤလၢလ့ၣ်ဆီၣ်အပူၤ, မ့တမ့ၢ်အတခီ ယကတဲတၢ်ဒီးယကတဲတၢ်ဒ်လဲၣ်. ပှၢ်ဖဲန့ၣ်ဖိၣ်ဃဲန့ၣ် တၢ်ဆိကမိၣ်အါရၣ်နီၤ, ဆိကမိၣ်တဃၣ်ညါအံၤဒုး တၢ်ဝံၤအၢရၤသဲလံနီၤ. အီၣ်ဟုၣ်ပှၤဃီသၣ်ဒီး ပှၤမၢကဲပှၤပျဲၢ် 3 နံၣ်, ကဲ 3 နံၣ်ဝံၤလံ. မၢဟဲဖျီသးဒီးဖိမုၣ်ဘၣ်မၤဒ်လဲၣ်နီၤ, ကစၢ်န့ၣ်ဃၣ်သးဒီး သူၣ်ဘၣ်ဒိသးဘၣ်ဒိ သနာ်က့တဘၣ်နီတမံၤဘၣ်. တဃၣ်ညါယအိၣ်ဖျဲၣ်ဒီးယတၢ်ဟဲဝံၤမ့ၢ်ဟဲဝဲဒၣ်ကဲသနာ်က့ ယကတူၢ်တၢ်ဝဲနီၤ. ဖဲန့ၣ် အဝဲထွါက့ၤမဲာ်ထံမဲာ်နိလီၤ ကွၢ်ဒီးယၤန့ၣ် သထ့ဖုပှၢ်မဲာ်လီၤ တဲဝဲသထ့ဖုပှၢ် ဂ့ၤလံ, တဘၣ်နီတမံၤဘၣ်, ကဲဝဲဒၣ်ယတၢ်ဘူၣ်တၢ်ဝံၤလီၤ. ခဲကဲယအီၣ်ဃုာ်ဝဲဒၣ်နဃီသၣ်တဖျၢၣ်, နမၢယမၤတၢ်ဒီးနၤ 3 နံၣ် မ့ၢ်ဧါ, မ့ၢ်, သထ့ဖုပှၢ်တဲအီၤ, ခဲယမၤတၢ်ဝံၤလံ, ဒီးနမၢယဖျီသးဒီးနဖိမုၣ်, တဘၣ်နီတမံၤဘၣ်, ယအၢၣ်လီၤနၤန့ၣ်လီၤ, ယကကွၢ်ထွဲနဖိမုၣ်သးဘိတဂၤလၢအဂ့ၤကတၢၢ်, နတဲတဲတသ့ဘၣ်မ့ၢ်ဧါ, တကီတၢ်ခဲတအိၣ်ဘၣ်, ဟးတသ့ဘၣ်သ့ၣ် ယကဂုာ်ကျဲးစၢး, ကွၢ် ကွၢ်ထွဲအီၤမၤစၢၤအီၤခဲလၢာ်လီၤ. အဃိန့ၣ် ယမ့ၢ်ဘၣ်ဖျီသးဒီးနဖိမုၣ် ယဖျီသးဒၣ်ဝဲ. ပှၤတဘျီညါသထ့ဖုဝါန့ၣ်သးခုရၣ်နီၤ, ဆိကမိၣ်ဝဲပှၤန့ၢ်ဘၣ် အမၤဖိတဂၤဒ်ထံဆးလံနီၤ. အဃိန့ၣ် အဝဲတဲဝဲဒၣ် ဖိၣ်ဃဲန့ၣ်လီၤ. ဖိၣ်ဃဲဧၢ, ကတဲာ်ကတီၤထီၣ်ဘၣ်နသးဘၣ်လံ. ခဲကတနွံန့ၣ် ယဖိမုၣ် ယကဟဲဆှၢအီၤလၢ ဟံၣ်ဖးဒိၣ်တဖျၢၣ်အံၤပူၤလီၤ. ဝံၤလီၤန့ၣ် ယကမၢဟဲဖျီသးဒီးနၤဖဲအံၤ. ဖိၣ်ဃဲတဲသ့လီၤ. သထ့ဖုဝါ ယကတဲာ်ကတီၤယသးဒၣ်ဝဲ. ပှၤပျဲတုၤသထ့ဖုပှၢ် က့ၤဝံၤလီၢ်ခံနီၤ, ဖိၣ်ဃဲန့ၣ်က့ၤမံနီၤအီၣ်တဝံၣ်လၢၤဘၣ်နၤဧၢနီၤ. အဝဲဆိကမိၣ်ထီၣ်ဝဲဒၣ်န့ၣ်လီၤနီၤ, ဘၣ်ဃးဝဲဒၣ်ဒီးသထ့ဖုပှၢ်ဒီးအဖိမုၣ်န့ၣ်လီၤ. ဟ့ မုၢ်နၤဧၢ, ယမ့ၢ်မံဒီး ယမ့ၢ်အဲၣ်ဒိးတဲအိၣ်သကိးတၢ်ဒီး ယကတဲယၤလဲၣ်, အနၢ်ကုၢ်အီၤဒီး နၢ်တအၢတနၢ်ဟူတၢ်ဘၣ်. မ့ၢ်တၢ်ချံတထံၣ်တၢ်ဘၣ်, မ့ၢ်ဟးတကၠိၣ်ကၠိၣ် ယဘၣ်ဟးဆှၢအီၤခဲလၢာ်. အဃိန့ၣ်ဖိၣ်ဃဲန့ၣ်နီၤ, ဆိကမိၣ်ဝဲဒၣ်ကဘၣ်မၤယါလဲၣ်, နီၢ်ကစၢ်နာ်က့ၤ သူၣ်ဘၣ်ဒိသးဘၣ်ဒိနီၤ, သနာ်က့မၤဘၣ်. ခီဖျိလၢအဝဲဟဲအိၣ်ဖျဲၣ်ဒီးတၢ်ဟဲတၢ်ဘူၣ်တၢ်ဝံနီၤ, တၢ်ဟဲဝံကဲထီၣ်သးကဲအဃိန့ၣ် အဝဲဆိကမိၣ်ဝဲဒၣ်လၢသးပူၤမ့ၢ်ဘၣ်တူၢ်တူၢ်ဒၣ်ဝဲ ယကတူၢ်ဒၣ်ဝဲလီၤ. ဒီးတနွံပူၤဝံၤလီၢ်ခံ ဆၢကတီၢ်ဘၣ်လံနၤ, ဖဲန့ၣ်ဖိၣ်ဃဲန့ၣ်သ့ၣ်ညါလီၤသးလံ. အါ, တနံၤညါအံၤဒုး သထ့ဖုပှၢ်ကဟဲကိးဝဲဒၣ်ဖိမုၣ်ဒီး ကဟဲပာ်ဒီးယၤန့ၣ်လီၤ. အဃိန့ၣ် ယကဘၣ်ဖျီသးဒီး ပှၢ်ဖဲန့ၣ် အဝဲလဲၤတ့ထီၣ်ဝဲဒၣ်လ့ၣ်ဆီတခိၣ်မူးမူးနီၢ်နီၢ်နီၤ, တ့ထီၣ်ဝဲထံဆး, ဘၣ်မနုၤဃိလၢအဝဲဒွးဘၣ်ဝဲလံ. သထ့ဖုပှၢ်တဂၤအဖိမုၣ်မ့ၢ်ဟဲဒုး အဟးတသ့ဘၣ်မ့ၢ်ဧါ, ယကမၢအိၣ်လၢလ့ၣ်ပူၤ, ဒီးယကဆီၣ်အီၤကဲအံၤ, ပှၤတဒိမ့ၢ်လဲၤထီၣ်တၢ်ဟးလီၢ် ယဘၣ်လဲၤဆှၢအီၤကဲလဲၣ်, ယဘၣ်မနုၤအီၣ်မ့ၤထံကဲလဲၣ်, အရဲၣ်ကျဲၤဘၣ်လၢကၠီနီၤ. အဝဲသ့ၣ်ညါလီၤသးလံ, ဘၣ်မနုၤဃိလဲၣ်န့ၣ် ကဘၣ်ဖျီသးဒီး သထ့ဖုပှၢ်ဒီးဖိမုၣ်တမ့ၢ်တၢ်လဲၤညီနီတစဲးဘၣ်နီၤ. ခီပညီကဲဝဲဒၣ်ဒ်သိးပှၤတဂၤလၢ မ့တမ့ၢ်လၢအသးသမူဝဲဒီး တၢ်လၢဂုၤဂၤဂ့ၤနီတမံၤဘၣ်နီၤ. အဃိန့ၣ် အဝဲဒွးဘၣ်လၢကတဲာ်ကတီၤဘၣ်လဲၣ်ကၠီနီၤ. ပျဲတုၤတၢ်ဆၢကတီၢ်ဘၣ်ထံဃီန့ၣ် ပှၤဝဲပီၢ်ဒီးတၢ်ဒ့တၢ်အူဒီးကပုၢ်သ့ၣ်မး သီၣ်ဒီဒူၣ်ဒီထၢနီၤ. လၢယံၤန့ၣ် ဖိၣ်ဃဲန့ၣ်နၢ်ဟူဝဲလံနၤ, သ့ၣ်ညါဝဲဒၣ်လံ. တၢ်ကလုၢ်တခါအံၤဒီးကဘၣ်မ့ၢ်ဝဲဒၣ် သထ့ဖုပှၢ်ဟဲဒီးအဖိမုၣ်လံနီၤ. ဒီးတၢ်မၤတခိၣ်အံၤ ဆိကမိၣ်ဒီးကဟဲဖဲဒီဖိပၢ်ခံဂၤ နဟဲဒီးပှၤကညီဒီဒူၣ်ဒီထၢန့ၣ်မ့ၢ်ဝဲလဲၣ်နၤ ဖိၣ်ဃဲန့ၣ် လဲၤထီၣ်လၢဃီၤခံလီၤကွၢ်ကၠိဝဲ. အကစၢ်န့ၣ် ကရီဟးက့ၤလီၤတၢ်ဖးလၢ်တဖုတလၢ် ဒီးသထ့ဖုပှၢ်တဂၤဒီး မ့ၢ်ယဖျီသးဒီးဖိမုၣ်ဒီး ဘၣ်မနုၤဃိဘၣ်ဟဲသ့ၣ်ဒီးပှၤသဝီဖိဒီဒူၣ်ဒီထၢလဲၣ်နီၤ. အကစၢ်န့ၣ် သံကွၢ်လီၤသးန့ၣ်လီၤ. ဒီးဖဲန့ၣ် အက့ၤဝဲနုာ်လီၤဝဲဒၣ်လၢဟံၣ်ပူၤလီၤန့ၣ်နီၤ. မၤကဆှဲကဆှီဟံၣ်မူးမူးနီၢ်နီၢ်, ဒီးကစၢ်န့ၣ်ကၤထီၣ်ဝဲဒၣ်ဆ့ကူဆ့ကၤမူးနီၢ်နီၢ်လီၤနီၤ. ဆၢဒီးအိၣ်ခိးဒၣ်လၢဟံၣ်မဲာ်ညါန့ၣ်လီၤ. ဒီးပျဲတုၤသထ့ဖုပှၢ်ဒီးပှၤသဝီဖိသ့ၣ်တဖၣ်န့ၣ် ဟဲတုၤထံဃီန့ၣ်နီၤ. သထ့ဖုပှၢ်အဖိမုၣ်န့ၣ် ပှၤယီၤလၢတၢ်နီၣ်ယီၤလိာ်နၤဧၢနီၤ. အိၣ်လၢတၢ်ကိးပူၤဒ်သိးဒဲဆံးဆံးဖိန့ၣ်လီၤ ပှၤယီၤ, ပှၤဒဲးကရံးထီၣ်ဝဲဒၣ်ကနး. ဖဲန့ၣ် ဖိၣ်ဃဲန့ၣ်နီၤ သူၣ်တနီၤသးတနီၤတၢ် ဆိကမိၣ်လၢသးပူၤမ့ၢ် သထ့ဖုပှၢ်ဒီးအံၤ အဖိမုၣ်န့ၣ်မ့ၢ်ဟဲန့ၣ်ကဟးကကလဲၣ်နီၤ. ဖဲန့ၣ်ထံၣ်ကၠိဝဲဒၣ်လံ ပှၤယီၤနီၤ, ပှၤလွံၢ်ဂၤယီၤ. ဒီးပျဲတုၤပှၤဟဲတုၤဝဲဒၣ်လၢဟံၣ်မဲာ်ညါလီၤန့ၣ်နီၤ. ပှၤပာ်လီၤဝဲဒၣ်လၢဟံၣ်မဲာ်ညါဒီး ဖိၣ်ဃဲန့ၣ်ဆၢဒီးအိၣ်ဂၢၢ်တ့ၢ်နီၤ. သးဒ်တနီၤညါကျူဒူကျူဒူ ဆိကမိၣ်ဝဲဒၣ်ဒီးကမၤသးဒ်လဲၣ်နီၤ. မ့ၢ်ကမၤဒီးအနီၣ်ထိးဘိကအိၣ်ယၤနီၤ. ဖဲန့ၣ်အဝဲကတဲာ်ကတီၤဝဲနီၣ်ထိးဘိမူးမူးနီၢ်နီၢ်နီၤ. သနာ်က့ဖဲပှၤပာ်လီၤဝဲဒၣ် သထ့ဖုပှၢ်ဒီးဖိမုၣ်ဝံၤအလီၢ်ခံ, ဖဲန့ၣ်အိၣ်ဒီးကလၤကၤမ့ၢ်ဧါ. သထ့ဖုပှၢ်ဒီးအပျဲၢ်မုၣ်ခံဂၤဟဲအိးထီၣ်ဝဲဒၣ်ကလၤကၤကယီကယီန့ၣ်လီၤနီၤ. ဖဲန့ၣ်အခါ သထ့ဖုပှၢ်ဖိမုၣ်န့ၣ်နီၤ ဟဲထီၣ်ဝဲဒၣ်လၢတၢ်မဲာ်ညါဒီး ဆၢထီၣ်ဝဲဒၣ်လၢဖိၣ်ဃဲမဲာ်ညါဒီး ကွၢ်ထီၣ်ဝဲဒၣ်ဖိၣ်ဃဲမဲာ်ဒီးနံၤမှံထီၣ်ဝဲဒၣ်န့ၣ်လီၤ. ဖဲန့ၣ်ဖိၣ်ဃဲန့ၣ်ကၠီၣ်ထံသးလၢနၤ, ဒီးပှၤတဂၤကဲမနုၤဃါလဲၣ်နီၤ. ဆိကမိၣ်ဝဲ အီ မ့ၢ်သ့ၣ်သ့ၣ်ကကဲဝဲဒၣ်ပှၤတဂၤလၢ ကွၢ်ထွဲဝဲဒၣ် စီၤပၤအဖိမုၣ် ကဲစီၤပၤအပျဲၢ်အံၤလီၤ. စီၤပၤဖိမုၣ်န့ၣ်ကဘၣ်အိၣ်တၢ်ကိးပူၤ အနီၢ်ကီၢ်န့ၣ် ပှၤတဂၤလၢဟဲဆၢထၢၣ်ဒီးကွၢ်ထီၣ်မဲာ်န့ၣ်ကဲဝဲဒၣ် သထ့ဖုပှၢ်နီၤ, သထ့ဖုပှၢ်အဖိမုၣ်န့ၣ်လီၤ. ဖဲန့ၣ် ဖိၣ်ဃဲန့ၣ်နီၤ အဝဲကွၢ်တၢ်ကိးပူၤဒီးတထံၣ်ဘၣ်နီတဂၤဘၣ်နီၤ. သထ့ဖုပှၢ်န့ၣ် ဟဲဝဲဒၣ်လၢဖိၣ်ဃဲအအိၣ်လီၤန့ၣ်နီၤ, ကိးကၠိဝဲဒၣ်ဖိမုၣ်န့ၣ်လီၤ. ဖိမုၣ်နီၤ ဟဲလံ. ဖဲန့ၣ်သထ့ဖုပှၢ်ဖိမုၣ်န့ၣ် ဟဲဝဲဒၣ်လၢ ဖိၣ်ဃဲအအိၣ်န့ၣ်လီၤ. ဘျီဟဲဖီၣ်ဝဲဒၣ်ဖိၣ်ဃဲစုဒ့, မ့ၢ်လၢဖိၣ်ဃဲဒုးကၠီၣ်ထံသးလၢ ဝံၤလီၤအဝဲခွဲးတံၢ်ဝဲဒၣ်သထ့ဖုပှၢ်န့ၣ်လီၤ. ဒီးနဖိမုၣ်အိၣ်ဖဲလဲၣ်, တၢ်တဂၤအံၤလၢနဖိမုၣ်, ဒီးနတဲနဖိမုၣ်ဒီးအခီၣ်ဒ့ ဟးတသ့, မဲာ်သၣ်ချံတထံၣ်ဒၣ်, တဲဒၣ်တသ့နၤတအၢတမ့ၢ်ဧါ. နတၢ်အံၤနကိးကၠိအနၢ်ဟူနၤ, နံၤထီၣ်ဖဲယၤမိၢ်လံၤမိၢ်လံၤဟးအီၣ်တသ့, ဒီးအဂ့ၤလီၤမုၢ်. ဖဲန့ၣ် သထ့ဖုဝါန့ၣ်နံၤဒီးဝဲဒၣ်နီၤ, တဲဖိၣ်ဃဲ ဖိၣ်ဃဲနီၤ, နသ့ၣ်ညါလီၤနသးဧါ, နၤန့ၣ်နကဲပိာ်ခွါတဂၤလၢအသူၣ်ဆးသးဆးဒီးအဂ့ၤ ဒီးလၢအပူၤကွံာ်နမၤတၢ်သၢနံၣ်အတီၢ်ပူၤန့ၣ် တမ့ၢ်နမၤတၢ်ကလီကလီလၢယဂီၢ်ဘၣ်နီၤ. တတၢတနံၤဖဲယထံၣ်ဝဲဒၣ်လၢနဟဲတဲအိၣ်သကိးတၢ်ဒီးယၤဒီး နတဲယၤလၢ နအီၣ်ဟုၣ်ဝဲဒၣ်ဃိးသၣ်, ဒီးနအဲၣ်ဒိးဟဲဃ့ပျၢ်နတၢ်ကမၣ်န့ၣ် ယသ့ၣ်ညါလၢနၤန့ၣ် နကဲဝဲဒၣ်ပှၤတဂၤလၢအယိၣ်တီ ဒီးပှၤတဂၤလၢသူၣ်ဆးသးဆးဒီးပှၤတဂၤလၢအဂ့ၤန့ၣ်လီၤ. စးထီၣ်ဖဲယမၢနကဲဝဲဒၣ်ယပျဲၢ်ဝံၤအလီၢ်ခံ လၢသဝီပူၤန့ၣ် နသ့ၣ်ညါယၤ, ပိာ်ခွါအိၣ်ဒီဒူၣ်ဒီထၢ, ပိာ်ခွါသ့ၣ်တဖၣ်န့ၣ်န့ၣ် တကျိးဘျုးနီတဂၤဘၣ်. ဒီးယဆိကမိၣ်တၢ်ကိးနံၤဒဲးန့ၣ်လီၤ. ယဖိမုၣ်သးဘိတဂၤအံၤ ယကဘၣ်ဃုန့ၢ်အဝၤဒ်လဲၣ်, ယကဘၣ်ဃုန့ၢ်အပိာ်ခွါဒ်လဲၣ်နီၤ. ဒီးဆၢကတီၢ်ဖဲန့ၣ်အခါနဟဲဒီး ယတူၢ်ဘၣ်လၢ လီၤဂာ်ဝဲဒၣ်ဒ်သိး ယဖိမုၣ်အသးသမူတံၤသကိးန့ၣ် ကဘၣ်မ့ၢ်ဝဲဒၣ်ပှၤတဂၤအံၤန့ၣ်လီၤ. ဒီးယက့ၤတဲပျးယဖိမုၣ်, ဒီးယဖိမုၣ်န့ၣ်ကွဲးနီၣ်ကွဲးဃါဝဲဒၣ်နဂ့ၢ်နကျိၤလၢတနံၤတနံၤနမၤတၢ်မနုၤလဲၣ်န့ၣ်နီၤ, ယဖိမုၣ်န့ၣ်ဟဲဆီၣ်ကွၢ်နၤကိးနံၤဒဲးန့ၣ်လီၤ. လၢနနီၢ်ကစၢ်ဟီနတသ့ၣ်ညါလီၤသးဘၣ်နီၤ. ဒီးဘၣ်မနုၤဃိယဘၣ်တဲနၤလၢ ယဖိမုၣ်န့ၣ် အတဲတၢ်တသ့ဘၣ်လဲၣ်န့ၣ်နီၤ, အခီပညီန့ၣ် ယဖိမုၣ်န့ၣ်တမ့ၢ်လၢအတဲတၢ်တသ့ဘၣ်န့ၣ်တမ့ၢ်ဘၣ်နီၤ, တဲဝဲဒၣ်ဖိၣ်ဃဲ. ယဖိမုၣ်အတဲတၢ်တသ့ဘၣ်န့ၣ် စးထီၣ်လၢယဖိမုၣ်အနီၢ်ဆံးခါတုၤလၢအမုၣ်ကနီၤတစုန့ၣ်နီၤ, ယသိၣ်သီလၢတဘၣ်ဟးတဲဆါပှၤကညီဘၣ်နီၤ, တဲဆါပှၤကညီတသ့ဘၣ်, ဆိၣ်တၢ်ထုတၢ်တသ့ဘၣ်, ကဟးတဲအီၣ်ဝဲဒၣ်ပှၤဂ့ၢ်စ့ၢ်ကီးတအိၣ်ဘၣ်. အဃိန့ၣ် အခီပညီလၢယတဲနၤန့ၣ်နီၤ, sorry, ကဲဝဲဒၣ်တၢ်တခါအံၤန့ၣ်လီၤ. ဒီးဖဲယတဲနၤလၢအမဲာ်သၣ်ချံတထံၣ်တၢ်ဘၣ်န့ၣ်နီၤ, ယဖိမုၣ်န့ၣ် အတထံၣ်ဝဲဒၣ်ပှၤဂုၤပှၤဂၤ အတၢ်ကမၣ်နီတဘျီဘၣ်နီၤ. ဒီးတပာ်ဒံးပာ်ကမၣ်ပှၤဂုၤပှၤဂၤနီတဘျီဘၣ်. တၢ်လၢအတဂ့ၤဘၣ်သ့ၣ်တဖၣ်န့ၣ်န့ၣ်နီၤ, အဝဲတကနၣ်ဃုာ်ဝဲဒၣ်ဘၣ်. ဒီးမ့မ့ၢ်လၢအနၢ်တအၢန့ၣ်နီၤ, ပှၤဂုၤပှၤဂၤသ့ၣ်တဖၣ်န့ၣ် မ့ၢ်တဲအီၣ်ဝဲဒၣ်ဂ့ၢ်ထဲလဲၣ်ထဲလဲၣ်ဂ့ၤ, ပှၤကဆိၣ်အီၤထုအီၤထဲလဲၣ်ထဲလဲၣ်ဂ့ၤ, တၢ်လၢအဂ့ၤန့ၣ် ယဖိမုၣ်န့ၣ်ကဟံးဃာ်ဝဲဒၣ်ဒီး တၢ်လၢမ့ၢ်တဂ့ၤဘၣ်န့ၣ် ကတၢၢ်ကွံာ်ဝဲဒၣ်န့ၣ်လီၤ. ဒီးယတဲနၤလၢယဖိမုၣ်အစုဒ့တဂ့ၤဘၣ်န့ၣ်နီၤ, တမ့ၢ်တၢ်နီတမံၤဘၣ်. ယဖိမုၣ်န့ၣ် ထီဘိန့ၣ်ယသိၣ်သီ, ဒီးကဲဝဲဒၣ်ပှၤတဂၤလၢ တမၤဒၢၣ်ပှၤကညီဘၣ်, ဒီးတဟးဖံးမၤတၢ်နါစိၤဘၣ်နီၤ. ဒီးမ့မ့ၢ်လၢအခီၣ်ဒ့တဂ့ၤဘၣ်န့ၣ်နီၤ, တမ့ၢ်ဝဲဒၣ်လၢအခီၣ်ဒ့တဂ့ၤဘၣ်လၢအဟးတကျၢၤဘၣ်န့ၣ် တမ့ၢ်ဘၣ်နီၤ. သထ့ဖုပှၢ်န့ၣ်တဲဖိၣ်ဃဲ အခီၣ်ဒ့တဂ့ၤဘၣ်န့ၣ်နီၤ, တၢ်လီၢ်တတီၤတဂ့ၤတတီၤဂ့ၤလၢအတကြၢးတဘၣ်ဘၣ်န့ၣ် ယဖိမုၣ်န့ၣ်တလဲၤနီတဘျီဘၣ်. ဒီးတယီၢ်တ့ၢ်ခါမတၤဒီးတဆိကမိၣ်ဆံးဝဲဒၣ်ပှၤဂုၤပှၤဂၤနီတဘျီဘၣ်. ဒီးတၢ်သ့ၣ်တဖၣ်အံၤ ယဆၢမုၢ်လၢ်လၢနကနၢ်ပၢၢ်န့ၣ်လီၤ. မၤသးဒ်လဲၣ် ဝဲစံးဝဲဒၣ်ဖိၣ်ဃဲ. ဒီးပျဲတုၤဖိၣ်ဃဲကနၣ်ဝဲဒၣ်လၢသထ့ဖုပှၢ်ဒီးတဲအီၤယဲဝံၤအလီၢ်ခံနီၤ, အနီၢ်ကစၢ်န့ၣ်နၢ်ပၢၢ်ဝဲဒၣ်လံနီၤ, အနီၢ်ကစၢ်န့ၣ်နၢ်ပၢၢ်ဝဲဒၣ်လံ. အိ လီၢ်ခၢးဝဲဆါန့ၢ်အီၤမးနီၤ. ပှၢ်တဘျီညါအံၤ ဝဲထံၣ်ဝဲဒၣ်လၢပှၤဖိမုၣ်ဒိၣ်တၢ်ဂ့ၤ ဒိၣ်တၢ်ဘျၢနီၤ, ညၣ်ဝါကျိၣ်ထံဃီန့ၣ်နီၤ, မဲာ်သၣ်ချံထံၣ်တၢ် တဲတၢ်သ့ နၢ်ဟူတၢ်နီၤ, စုဒ့ခီၣ်ဒ့ဂ့ၤခဲလၢာ်. တဘျီညါပှၢ်ကစၢ်န့ၣ် ဘံၣ်လီၤမဲာ်လီၤတူၢ်ဘၣ်ဝဲဒၣ်ကိးညါလီၤတကဲးနီၤ. ဒီးတၢ်ဖိတၢ်လံၤလၢအကတဲာ်ကတီၤဝဲလၢဟံၣ်ပူၤသ့ၣ်တဖၣ်န့ၣ်ဒုး ကဲထီၣ်ကဒါဝဲဒၣ်တၢ်ကလီကလီလၢကၠီနီၤ. ဒီးလၢခံကတၢၢ် သထ့ဖုပှၢ်န့ၣ်နီၤ, တဲဝဲဒၣ်ပှၤသဝီဖိသ့ၣ်တဖၣ်လၢဟဲန့ၣ်လီၤနီၤ, နသုကိးဂၤဒဲး, စးထီၣ်တနံၤဒီးဆူညါ ဖိၣ်ဃဲန့ၣ်ကဲထီၣ်ဘၣ်ဝဲဒၣ်လၢယမၤဖိဒီးဖျီဘၣ်သးဒီးယဖိမုၣ်န့ၣ်လီၤနီၤ. အဃိန့ၣ် နသုဆိကမိၣ်ယၤလဲၣ် ကြၢးမ့ၢ်တကြၢးလဲၣ်နီၤ. ဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် ယုာ်ထီၣ်စုဒီးတဲဝဲဒၣ် ကြၢးကြၢးနီၤ, ဖိၣ်ဃဲန့ၣ်ကြၢးလၢကဘၣ်န့ၢ်ဘၣ်ဝဲဒၣ်နဖိမုၣ်န့ၣ်လီၤနီၤ. မ့မ့ၢ်လၢသထ့ဖုပှၢ်ဒီးယဖိမုၣ်ဒုးမၤသးယါလီၤ. ဖီထီၣ်ဝဲဒၣ် ဖိၣ်ဃဲစုဒ့ဒီးနီၤ, တဲဝဲဒၣ် ကၠီဖိၣ်ဃဲဧၢနီၤ, ယသးခုဒိၣ်မးလီၤနီၤ လၢယတၢ်အိၣ်မူပူၤ, ယထံၣ်ဘၣ်နၤ ယတိၢ်ဘၣ်နၤ, ဒီးယအဲၣ်ဘၣ်နၤန့ၣ်လီၤ. လၢအပူၤကွံာ် ယၤစ့ၢ်ကီးယတၢ်ဆိကမိၣ်အါ, ဒီးပိာ်ခွါလၢအဂုၤအဂၤလၢသဝီပူၤအိၣ်ဒီဒူၣ်ဒီထၢဒီးယရ့ဘၣ်အဝဲသ့ၣ်န့ၣ်လီၤ. သနာ်က့အါတၢ်တက့ၢ် အဝဲသ့ၣ်န့ၣ် ကကဲပှၤသ့ၣ်တဖၣ်လၢ အကၢၣ် တဲဂ့ၤ ဒီးတကျိးပျုၤအါဘၣ်န့ၣ်လီၤ. ခဲခဲအံၤ ယသးမံဒိၣ်မးလၢယတိၢ်ဘၣ်လိာ်သးဒီးနၤ, ဒီးယအၢၣ်လီၤနၤန့ၣ်လီၤ လၢယကအဲၣ်နၤတစိၤလၢယသးနီၤ. ဒီးစးထီၣ်ဖဲအဝဲသ့ၣ်ဖျီသးဝံၤအလီၢ်ခံနီၤ, ဖိၣ်ဃဲန့ၣ် တဘျီညါအံၤတကဲထီၣ်ဘၣ်ဖိၣ်ဃဲလၢၤဘၣ်, ကဲထီၣ်ဘၣ်ကဒါအံၤဝဲဒၣ်လၢ သထ့ဖုပှၢ်အမၤဖိတဂၤလၢ န့ၢ်ဘၣ်လိာ်သးဒီးသထ့ဖုပှၢ်အမါန့ၣ်လီၤ. ဒီးပူတယုၢ်ဒုး ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. မၤသးယါလဲၣ် ကနၣ်မုာ်ယၤ, ဒီးယဆၢမုၢ်လၢ်လၢနကနၣ်ကမုာ်န့ၣ်လီၤ. ပတၢ်အိၣ်မူပူၤ နကၠီကတဲနၤတီတီလိၤလိၤန့ၣ်, တၢ်တီလိၤန့ၣ်ကဲတၢ်တမံၤလၢအရ့ဒိၣ်မး. ဖိၣ်ဃဲထံၣ်ဝဲဒၣ်ဃိးသၣ်တဖျၢၣ်အံၤ, အီၣ်ဝဲဒၣ်ဝံၤ မ့ၢ်တအဲၣ်ဒိးတဲတၢ်နီတမံၤအသ့လီၤ. ပတၢ်အိၣ်မူတခီတဘျီန့ၣ် ပမၤတၢ်တမံၤမံၤန့ၣ် ပဆိကမိၣ်ပှၤဂုၤပှၤဂၤတသ့ၣ်ညါဘၣ်, ပှၤတထံၣ်ဘၣ်, တမၤဘၣ်ဒိဘၣ်ထံးဝဲဒၣ်ပှၤဂုၤပှၤဂၤနီတဂၤဘၣ်သ့ၣ် ပကဆိကမိၣ်ယဲန့ၣ်, သနာ်က့ တခီတဘျီ ပမ့ၢ်မၤဝဲဒၣ်တၢ်တီတၢ်လိၤဒီး တၢ်တမံၤလၢ်လၢ်လၢပဆိကမိၣ်လၢအကမၣ်ဒီး ပမ့ၢ်က့ၤမၤဘၣ်အီၤန့ၣ်နီၤ, ပတၢ်အိၣ်မူန့ၣ်ကကဲဝဲဒၣ်တၢ်အိၣ်မူလၢ ပတလိၣ်သူၣ်ကိၢ်သးဂီၤတၢ်နီတမံၤဒံးဘၣ်. ဒီးတၢ်တမံၤမံၤမ့ၢ်အိၣ်လၢပသးပူၤဒီး ပမ့ၢ်တဲဖျါဒီး ပမ့ၢ်မၤဘၣ်အီၤဘှီဘၣ်အီၤခဲလၢာ်န့ၣ်နီၤ, နတၢ်အိၣ်မူန့ၣ်ကအိၣ်ဝဲဒၣ်တၢ်သူၣ်ဖှံသးညီန့ၣ်လီၤ. ဒီးယနာ်သပှၢ်ကတၢၢ်လၢ ပူတယုၢ်ကကဲဒိကဲတဲာ်လၢနသုကိးဂၤဒဲးအဂီၢ်န့ၣ်လီၤနီၤ. ဒီးခါဆူညါ နကၠီကမၤဝဲဒၣ် stream ဒီးက live ဝဲဒၣ်လၢ YouTube ယဲအံၤန့ၣ်လီၤ. ဒီးဆၢမုၢ်လၢ်လၢနသုကကွၢ်, ဒီးသးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါနကၠီဝါဆိနီၤ, လၢနသုအဲၣ်ဒိးကနၣ်ဝဲဒၣ်ပူယဲလဲၣ်, နသုအဲၣ်ဒိးကနၣ်ဝဲဒၣ်တၢ်လၢပျၢၤယဲလဲၣ်, နကၠီမ့ၢ်ဟဲ live နဟဲကွၢ်သ့ မ့ၢ်နဟဲက့ၤကွၢ်ကဒါလီၢ်ခံသ့ နကၠီကပာ်လီၤနကၠီ YouTube န့ၣ်လီၤ. ဒီးမ့မ့ၢ်ပူလၢနကၠီတဲဝဲဒၣ်တခါန့ၣ်ဒုး နကၠီကပာ်လီၤဒံး ခဲနကၠီမၤဝဲဒၣ်တဝံၤဒံးဘၣ်အဃိန့ၣ် တပာ်လီၤဘၣ်ဒံးဘၣ်နီၤ. OK, ပှဲၤအံၤလီၤနီၤ, တၢ်ဘျုးကိးဂၤဒဲး, မ်ယွၤကဆိၣ်ဂ့ၤဘၣ်နသုကိးဂၤဒဲးဒီး မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. အိၣ်မုာ်ဆိးပၢၤကိးဂၤဒဲးနီၤ, တၢ်ဘျုး.